ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 19 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်လၢသုးက့သၢနီၤ မ့ၢ်ဝဲဒၣ်လၢသုးက့သၢလီၢ်ကဝီၤ ကၠီၣ်တကးကီၢ်ဆၣ်ကိးဒုၣ်ဒီးအပှၤဟးထၢဆူၣ်န့ၢ်ဝဲသုးနီၤ အဃိနီၤ သဝီဖိသ့ၣ်တဖၣ် သဝီဖိသးစၢ်ဖိတဖၣ်န့ၣ် ဘၣ်ဟးဃ့ၢ်ထီၣ်ကွံာ်တၢ်ကစီၣ်ပာ်ဖျါတခါနီၤ ဒီးဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်ဒီးဖဲလဲၣ်ခၣ်တီၤကဒီးလံနီၤ KIA သုးမုၢ်ဒိၣ်ထီၣ်သ့န့ၢ်ဝဲဒၣ်ယဲၢ်စခါတၢ်လီၢ်တတီၤနီၤ ဖဲလါ January မဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်သံစရီပာ်ဖျါဝဲဒၣ်အိၣ်ဝဲဒၣ် သံဒီးဘၣ်ဒိဒီးအဝဲဒၣ်ဃ့ၢ်ထီၣ်ကွံာ်မး အိၣ်ဝဲဒၣ် 606 ဂၤညါနီၤ မ့ၢ်ဝဲတၢ်ကစီၣ်လၢအမုာ်သ့ၣ်တဖၣ်န့ၣ်လီၤနီၤ ပတဲဆိလၢသုးက့သၢနီၤ ဖဲကၠီတကးကီၢ်ဆၣ်ကိးဘိန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဟးကရၢကရိထီၣ်ဝဲဒၣ် ပြည်သူ့စစ် နီၤ ဟးထၢဝဲဒၣ်သုးကၠီန့ၣ်အဃိန့ၣ် ခဲအံၤန့ၣ် ကဝီၤသးစၢ်ဖိသ့ၣ်တဖၣ်န့ၣ် သဝီသးစၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်တၢ်ကစီၣ်ပာ်ဖျါနီၤ ပကိကီၢ်ဒိၣ်လၢကၠီတကးကီၢ်ဆၣ်ကိးပူၤ ကဝီၤဒ့ပူၤသ့ၣ်တဖၣ်ဒီးအဝဲဒၣ် ဒူသဝီသ့ၣ်တဖၣ်မးနီၤ အဝဲဒၣ်ပၢပြးခိၣ်နၢ် အဝဲဒၣ် ကဝီၤဒ့ခိၣ်နၢ်သ့ၣ်တဖၣ်န့ၣ် ဟးထၢဆူၣ်ဝဲဒၣ် သုးနီၤ မၤဟးမၤထၢမၤဖှီၣ်ဝဲဒၣ် ပြည်သူ့စစ် သုးသ့ၣ်တဖၣ်အဃိန့ၣ် ပှၤကညီဖိလၢအိၣ်ဝဲဖဲဒၣ်ဖဲလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲအိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ ကဝီၤဒ့ပၢပြးခိၣ်နၢ်သ့ၣ်တဖၣ်န့ၣ်နီၤ စးထီၣ်ဝဲလၢပှၤသဝီဖိအိၣ်ဝဲ 18 နံၣ်တုၤလၢနံၣ် 60 န့ၣ်မးနီၤ ပှၤသ့ၣ်တဖၣ်န့ၣ် အဝဲဒၣ် ထၢန့ၢ်ဆူၣ်ဝဲဒၣ် ကွဲန့ၢ်ဆူၣ်ဝဲနီၤ တဃိန့ၣ်မၢလၢပှၤဘုမဲ ဘုမဲလၢခံလီၤန့ၣ် ထၢန့ၢ်ဆူၣ်ဝဲဒၣ် ဃ့ၢ်အီၤဒီးတကျိၣ်ဒီးစ့နီၤ ပှၤမ့ၢ်တလဲၤဘၣ်တဂၤန့ၣ် ဃ့ၢ်အီၤဝဲလၢစ့န့ၣ် 5 ကလီၢ် ပှၤဟ့ၣ်လီၤဝံၤလီၤန့ၣ် လၢခံန့ၣ် အဝဲဒၣ် ဃ့ၢ်အီၣ်ထးထီၣ်ဝဲဒၣ် စ့ကဒီးဒၣ် တဂၤန့ၣ်ဃ့ၢ်တုၤလၢကလီၢ် 20 တုၤလၢကလီၢ် 20 လီၤ ပှၤဟ့ၣ်လီၤစ့အိၣ်လီၤဒီး ပှၤလဲၤကဲတဘူၣ်ဝဲသ့ၣ်တဖၣ်ဒီး ကဘၣ်စံၣ်ထီၣ်ကွံာ်ဝဲမးနီၤ တၢ်ကစီၣ်န့ၣ်ပာ်ဖျါယါန့ၣ်လီၤနီၤ ဒီး တၢ်အိၣ်သးလၢန့ၣ် လီၢ်ကဝီၤန့ၣ် ဖဲကၠီတကးကီၢ်ဆၣ်အခိၣ်ပူၤတကးဘၣ်ဒီး ဖဲပကိကီၢ်ဒိၣ် လီၢ်ကဝီၤခဲလၢာ်မးနီၤ ချၢၣ်လွံၢ်ထူနီၤ တီအူ ရွှေကျင် တၢ်လီၢ်သ့ၣ်တဖၣ်န့ၣ် မၤဝဲကန့ၣ်ခဲလၢာ်လီၤနီၤ ဟးကိးဆူၣ်န့ၢ်ဝဲဒၣ် ကမျၢၢ်ထံဖိကီၢ်ဖိ အဝဲဒၣ်သးစၢ်ဖိသ့ၣ်တဖၣ်န့ၣ် မၤဝဲဒၣ်အိၣ်ဝဲဒၣ် ထီဘိတဘိယူၢ်ဃီန့ၣ်လီၤနီၤ ဒ်န့ၣ်အသိးလၢကညီကီၢ်စဲၣ်မၠၣ်ဝတံၤတကပၤနာ်က့န့ၣ် မၤဝဲကန့ၣ်ယတမးနီၤ BGF သ့ၣ်တဖၣ်န့ၣ် ထၢဆူၣ်ဝဲဒၣ်ဒဲသုးနီၤ အန့ၣ်ထၢသုးနီၤနီၤလၢဘၣ်ဝဲဒၣ် BGF တပၤန့ၣ် တမ့ၢ်လၢ ပြည်သူ့စစ် ဘၣ်နီၤ မၢဝဲဒၣ်ပှၤကဲသုးကဲသ့ၣ်ကန့ၣ် အိၣ်ဝဲဒၣ် ကီၢ်ပယီၤခါအံၤသကုၤဆးဒးန့ၣ်လီၤနီၤ တၢ်ကစီၣ်န့ၣ် ပာ်ဖျါဝဲဒ်န့ၣ်လီၤနီၤ ဒီးယကစးတဲဘၣ်ဒီးလၢတၢ်ကစီၣ်လၢ အဝဲ မၠၣ်ဝတံၤနီၤ တဲဝဲမၠၣ်ဝတံၤ လဲၤခးတီၤမးနီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤကဘီယူၤ jet fighter န့ၣ် ဟဲခးလီၤဒီးဝဲတၢ်လံနီၤ ကညီကီၢ်စဲၣ်မၠၣ်ဝတံၤဝ့ၢ်နီၤ ဖဲလဲၤခးတီၤလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးတဖၣ် ဖဲမဟါမုၢ်ဟါလီၤ jet fighter ကဘီယူၤဒုးသုးဖးဒိၣ်သီန့ၣ် ဟဲတၢၤလီၤမ့ၢ်ပအိၣ်ဒၣ်ဂ့ၤန့ၣ် နသ့ၣ်ညါဘၣ်န့ၣ်လီၤနီၤ ဖဲမဟါတနံၤလါ January 18 သီမးနီၤ မုၢ်နၤခီ 8 နၣ်ရံၣ် 5 မံးနံးအဆၢကတီၢ်န့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးတဖၣ်န့ၣ် ဟဲခးဒီးဖဲ မၠၣ်ဝတံၤဝ့ၢ်နီၤ လဲၤခးတီၤလီၢ်ကဝီၤမးနီၤ အိၣ်ဝဲဒၣ်န့ၣ်နီၤ ဟဲတၢၤလီၤမ့ၢ်ပအိၣ်ဝဲဒၣ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ ဒီးလၢမုၢ်ဟါလီၤ 8 နၣ်ရံၣ် 5 မံးနံးအဆၢကတီၢ် ဖဲမၠၣ်ဝတံၤလဲၤခးတီၤန့ၣ်နီၤ ဒုၣ်ဒါသုးမီၤစိရိၤခးလီၤဝဲကဘီယူၤ ဒီးမ့ၣ်ပိၢ်ဖးဒိၣ်သ့ၣ်တဖၣ်န့ၣ် တဖျၢၣ်နီၤ ပှၤအိၣ်လၢဝ့ၢ်ပူၤ ပှၤအိၣ်လၢမၠၣ်ဝတံၤဝ့ၢ်ပူၤန့ၣ်သ့ၣ်တဖၣ်န့ၣ် အဝဲဒၣ်သ့ၣ်ညါကီးလီၤနီၤ ဟီၣ်ခိၣ်န့ၣ်ဟူဘၣ်မးသးလီၤနီၤ တဲဒၣ် တၢ်ဒုးတအိၣ်ဝဲနီတမံၤဘၣ်နီၤ ကန့ၣ်အဃိန့ၣ် ဘၣ်လၢ ခဲအံၤလၢမၠၣ်ဝတံၤဝ့ၢ်ပူၤန့ၣ် မ့ၢ်လၢသီခါယူၤပှဲၤအိၣ်နီၤ သီခါယူၤပှဲၤအဃိန့ၣ် PDF ဖိသ့ၣ်တဖၣ်န့ၣ် တမၤဟူးမၤဝးသးနီတမံၤဘၣ်နီၤ ကွၢ်ဘၣ်ယိၣ်ဝဲလၢပှၤမၤဘူၣ်မၤပှဲၤမးနီၤ ပှၤမၤဘူၣ်မၤပှဲၤန့ၣ် အဝဲတဟူးတဂဲၤဘၣ်နီၤ ဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤန့ၣ် အဝဲအိၣ်ဟဲခးလီၤတၢ်ပျံၤတၢ်အံၤနီၤ ကန့ၣ်ဟဲခးလီၤတၢ်ကန့ၣ်အဃိန့ၣ် အဝဲဒၣ် ခးလီၤဝဲကျိဖးဒိၣ်လၢ တၢၤလီၤမ့ၣ်ပိၢ်မးနီၤလၢ အဝဲဒၣ်လဲၤခးတီၤနီၤဒ်နီၤ လၢမုၢ်နၤခီ ဖဲမုၢ်နၤ 8 နၣ်ရံၣ်ဘျဲၣ်နီၤ ကန့ၣ်အဃိန့ၣ် အတၢ်ပညိၣ်ဝဲဒၣ်လိၤလိၤလၢခးလီၤဝဲဒၣ်လၢ ခီပညီမၤလၢဘၣ်သးယမါမးနီၤ ပှၤမၤဘူၣ်မၤပှဲၤအဆၢကတီၢ်န့ၣ် မၤသိးတၢ်ဒုးကကဲထီၣ်နီၤ အဝဲဟဲတၢၤလီၤမ့ၣ်ပိၢ်အနီၢ်နီၢ် ပတမၤနီတမံၤ အဝဲဒၣ် အဝဲန့ၣ်စးထီၣ်မၤဆိဝဲလၢညါလီၤနီၤ ဖဲန့ၣ်ဒုၣ်ဒါသုးမီၤစိရိၤန့ၣ် မၤဝဲဒၣ် အမၤတၢ်ဖံးတၢ်မၤန့ၣ် ထဲထီဒါဝဲဒၣ် ဝဲဒၣ်ကမျၢၢ်ထံဖိကီၢ်ဖိလီၤနီၤ တဘျီယကစးတဲဘၣ်ဝဲဒၣ်လၢအဝဲ ကချ့ၣ်ကီၢ်စဲၣ်နီၤ ဖဲကချ့ၣ်ကီၢ်စဲၣ် မ့ၢ်မိၢ်မ့ၢ်အဝ့ၢ်နီၤ ဖဲ မ့ၢ်မၤယဲၢ်စခါတၢ်လီၢ်န့ၣ် ကချ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲတၢ်ကစီၣ်ပာ်ဖျါနီၤ ဒီးလၢမိၢ်မ့ၢ်အ ဗျူဟာကုန်း တၢ်လီၢ်နာ်က့န့ၣ် အဝဲ ကချ့ၣ်သုးမုၢ်ဒိၣ်န့ၣ် စးထီၣ်ဒုးဝဲနီၤ ယဒိကလံၤစိးလၢမိၢ်မ့ၢ်အဝ့ၢ်နီၤ ကချ့ၣ်န့ၣ် တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ်နီၤ ဖဲမဟါန့ၣ်စးထီၣ်ဒုးဝဲဒၣ်မိၢ်မ့ၢ် ယဲၢ်စခါန့ၣ် ထီၣ်သ့န့ၢ်ဝဲဒၣ်ဝံၤဒီး ကချ့ၣ် ဂ့ၢ်ဝီဒံးတၢ် သုးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီး KIA လီၢ်ကဝီၤမ့ၢ်ဒၣ်လၢ ပှၤကၠိဖိအသုးမနီၤ လၢ ABSD သ့ၣ်တဖၣ်န့ၣ်ဒီး ကမျၢၢ်တၢ်ဒီသဒၢသုးမုၢ်ဒိၣ် PDF သ့ၣ်တဖၣ် ပာ်ဖှိၣ်မၤသကိးဖဲလါ January 18 သီ ခီ January န့ၣ် လဲၤနုာ်လီၤခးဝဲဒၣ် ဖဲမိၢ်မ့ၢ်အဝ့ၢ် မြို့မရဲစခန်း န့ၣ်လီၤနီၤ. မြို့မရဲစခန်း န့ၣ် ပှၤသ့န့ၢ်ဝဲဒၣ်လံနီၤ တၢ်မၤမ့ၢ်မ့ၢ်လၢ ဗျူဟာကုန်း ခီန့ၣ် ဘၣ်လၢပှၤထီၣ်ဒုးဝဲဘၣ်ဖၢမုၢ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်ကစီၣ်လၢအမုာ်တခါလၢ ကချ့ၣ်ကီၢ်စဲၣ်န့ၣ် ထီၣ်သ့ဝဲန့ၣ် ရဲစခန်း ဒီးအိၣ်ဒၣ်လၢ ဗျူဟာကုန်း နီၤ. ဆိကမိၣ်သး ဗျူဟာကုန်း န့ၣ် တယံာ်ဘၣ်န့ၣ် ကထီၣ်သ့န့ၢ်အီၤခဲလၢာ်လီၤနီၤ. ပှၤလၢပှၤလီၢ်ပှၤကျဲန့ၣ် ပှၤကီၢ်စဲၣ်အပူၤ ပှၤအဃိအဃိခူပူၤသ့ၣ်တဖၣ်န့ၣ် ပာ်ဖှိၣ်ပာ်ကဲဝဲဒၣ် ပှၤထီၣ်သ့န့ၢ် စခန်း တဖျၢၣ်ဖျၢၣ် တဖျၢၣ်ဖျၢၣ်လီၤနီၤ. ဒီးယကစးတဲပၠးဘၣ်ဒီးလၢ ဖဲမဟါနံၤဒီးသုးမီၤစိရိၤတၢ်သံစရီနီၤ. မဟါတနံၤန့ၣ် စးထီၣ်ခီဒ်လၢရခၢၣ်ကီၢ်စဲၣ်န့ၣ် ဖဲကၠီၣ်တီၣ်နီၤ ဖဲဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဝဲတၢ်စုကဝဲၤအပှၤဂၤ 300 မးနီၤ. တၢ်ကစီၣ်ဖဲန့ၣ် ပာ်ဖျါတခါနီၤ လၢဆီကီၢ်စဲၣ်ပလဲဝါတပၤနာ်က့န့ၣ် အဃ့ထီၣ်ဝဲလၢ ကီၢ်အ့ဒံယါတပၤန့ၣ် 278 ဂၤနီၤ. တၢ်ကစီၣ်ပာ်ဖျါဖဲန့ၣ်တခါဒီးနီၤ. ဒီးလၢမါတလ့ဒီး မြင်းခြံ ကီၢ်ဆၣ်ပူၤန့ၣ် သံဝဲဂၤ 10 နီၤ. စကဲကီၢ်ဒိၣ်လၢ ဆၣ်လံကၠံ န့ၣ် သံဝဲဃိးဂၤ, စကဲဒိၣ်လၢ ခင်ဦး ကီၢ်ဆၣ်ပူၤန့ၣ် သံဝဲလွံၢ်ဂၤ, ဒီးမကွ့ကီၢ်ဒိၣ်လၢ ရေစကြို ကီၢ်ဆၣ်ပူၤန့ၣ် သံဝဲလွံၢ်ဂၤ, မကွ့ကီၢ်ဒိၣ်လၢ မြိုင် ကီၢ်ဆၣ်ပူၤန့ၣ် သံဝဲတဂၤ, မကွ့ကီၢ်ဒိၣ်လၢ ဒၢအူဝ့ၢ်ပူၤန့ၣ် သံဝဲတဂၤ. ခဲလၢာ်မဟါန့ၣ် တၢ်သံတၢ်ဘၣ်ဒိဘၣ်ထံးဒီး အဃ့ထီၣ်ကွံာ်သ့ၣ်တဖၣ် ပှၤပာ်ဖှိၣ်ဝဲန့ၣ် အိၣ်ဝဲဒၣ် 601 ဂၤန့ၣ်လီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်န့ၣ်လီၤ. ဒီးတၢ်ကစီၣ်လၢညါလၢဒုၣ်ဒါသုးမီၤစိရိၤပာ်လီၤတၢ်စုကဝဲၤသ့ၣ်တဖၣ် ပာ်ဖျါမ့ၢ်ပာ်ဖျါဒီးအိၣ်ဒိၣ်ဒိၣ်ထၢနီၤ. သ့ၣ်ညါဘၣ်နီၤ ပှၤပာ်လီၤတၢ်စုကဝဲၤလၢ ယိၤဒိၣ်ကလံၤစိးန့ၣ် ပှၤဂၤ 4000 ဘျဲၣ်မးနီၤ. အန့ၣ်ခါန့ၣ် တၢ်ကစီၣ်န့ၣ် တကွဲးဖျါလၢၤဘၣ်မးနီၤ. ကွဲးက့ၤဝဲလၢ အခါန့ၣ် ပာ်ဖျါဝဲနီၤ. အတၢ်ဃ့ထီၣ်က့ၤဖဲန့ၣ် ရခၢၣ်ကီၢ်စဲၣ်မးန့ၣ် ပှၤဂၤ 300 မးနီၤ. ရခၢၣ်န့ၣ် ပှၤဂၤ 300 မ့မ့ၢ်လၢဝဲ အဃ့ထီၣ်လၢ India ကီၢ်န့ၣ် ပှၤ 287 ဂၤနီၤ. ဒီးတၢ်သံပူၤဂၤပူၤဂၤန့ၣ် ပာ်ဖှိၣ်ဝဲမဟါတနံၤန့ၣ် အိၣ်ဝဲဒၣ် အဂၤ 601 ဂၤန့ၣ်လီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးလၢပဝဲဒၣ် PDF ဖိတပၤန့ၣ် အတၢ်ကစီၣ်ပာ်ဖျါဝဲတကွၢ်ဘၣ်နီၤ. Sorry ကတဲဘၣ်ကဲ တအိၣ်နီတဂၤဘၣ်နီၤ. ပဝဲဒၣ် ERO ဒီး PDF တပၤန့ၣ် တၢ်သံတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဖဲမဟါန့ၣ်နီၤ. မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤ. ဒီးတၢ်ကစီၣ်ခဲလၢာ်အဝဲပှဲၤလီၤနီၤ. စံးဘျုးဘၣ်က့ၤ ဘိးဘၣ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီး မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.